နၤလၢအဂ့ၤ, နၤလၢအဂ့ၤ ထံဖိသကိးဖိ, ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်တနၤညါအံၤ, ယဟံးန့ၢ်တၢ်ကစီၣ်လၢ Thairath Online တခါ ကွဲးလီၤဝဲဒၣ်အခိၣ်တီ တဲဝဲ มินอ่องหล่ายพบสีจิ้นผิงที่ปักกิ่ง ยกระดับความมั่นคงการค้า အဝဲန့ၣ်တၢ်ကစီၣ်အခိၣ်တီ မင်းအောင်လှိုင် လဲၤအိၣ်ဝဲဒၣ် สีจิ้นผิง တရူးအကီၢ်ခိၣ်လၢ ปักกิ่ง လၢ Beijing, တဲဝဲဒၣ်တၢ်လဲၤအိၣ်တဘျီညါအံၤန့ၣ်ဒီး ကမၤသကိးဝဲဒၣ်တၢ်မၤလဲၢ်မၤကၤ ဝံၤဘျီန့ၣ်ဒီး ဘၣ်ဃးဒီးယိၤတဲဝဲ ความมั่นคง တၢ်လၢ ความมั่นคง န့ၣ်ဒီး တၢ်ဂၢၢ်တၢ်ကျၢၤလၢသုးလၢသံၣ်တကပၤန့ၣ်လီၤ. တၢ်ကစီၣ်ကွဲးလီၤ 16 6 2026 ဖဲမုၢ်ဆါခီ 12 နၣ်ရံၣ် 55 ပနံးန့ၣ်လီၤ. စးထီၣ်မလၢအဝဲဒၣ် မင်းအောင်လှိုင် လဲၤအိၣ်ဝဲဒၣ်ကီၤလါသူဝံၤဘျီန့ၣ်ဒီး စှၤသီ အဝဲလွဲၢ်ကဒီးလၢတရူးအအိၣ်, ယဆိကမိၣ်သးဘၣ်ဒီးအဝဲလဲၤတၢ်န့ၣ် တၢ်ဘၣ်အီၤပျီၣ်နၤဧၢ, အစ့ၣ်ထီၣ်ဘၣ်အီၤ, ဘၣ်မနုၤဃိသးလဲၣ် လဲၤလၢ ကီၤလါသူကီၢ်လၢပှၤတူၢ်လိာ်အီၤဂ့ၤဂ့ၤဘၣ်ဘၣ် လီၤဘီလီၤမုၢ်လီၤ. အဃိန့ၣ်ဒီး ပှၤဖးဘျဲကဖိရးပှၤတဂၤဧၢ, မၤကဒီးလၢတရူးကီၢ်ဒီး ပှၤတူၢ်လိာ်ကဒီးလီၤဘီလီၤမုၢ် ပှၤတၢ်ဘၣ်ဖျဲမုာ်တဂၤစဲး တယံာ်ဘၣ်ဆိသးလွဲၢ်ဒီးလီၤ. ဖျိဒီးလၢ Russia ကီၢ်အသ့ၣ်ညါဘၣ်ပှၤဝဲန့ၣ် တၢ်စ့ၣ်ထီၣ်မး, လဲၤဘျီအကဘီယူၤမ့ၢ်ငွေလီၤလၢပီၣ်လဲၣ်ပူၤမး, အဝဲန့ၣ်ယကဒဲစုထံၣ်, ကဲတၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ တရူးအပဒိၣ်, အဝဲဒၣ်အတၢ်ကစီၣ်န့ၣ် ပာ်ဖျါဝဲဒၣ်လၢတရူးပဒိၣ် လီၤဆီဒၣ်တၢ်ကီၢ်ခိၣ် สีจิ้นผิง န့ၣ် မၤဝဲဒၣ်တၢ်ရဲၣ်တၢ်ကျဲၤ တူၢ်လိာ်ဝဲဒၣ် မင်းအောင်လှိုင် လၢအတၢ်လဲၤအိၣ်သကိးဝဲဒၣ်အီၤတဘျီညါအံၤ, တဲဝဲဒၣ်လၢ อย่างสมเกียรติ ယိၤတၢ်ကစီၣ်တဲဝဲဒၣ်ကကန့ၣ်, ခီပညီဘၣ်တၢ်တူၢ်လိာ်အီၤန့ၣ် ကြၢးဒီးအမံၤလၤသၣ်ကပီၤ, ကြၢးဒီးကီၢ်ခိၣ်အလီၢ်အလၤ မိၢ်မိၢ်နီၢ်နီၢ် တဲဝဲဒၣ် ဝံၤဘျီန့ၣ်ဒီး အိၣ်စ့ၢ်ကီးဒီးတၢ်က စဲးထိလီၤမံၤ ဘၣ်ဃးဒီးတၢ်ဖံးသကိးမၤသကိး တၢ်မၤလဲၤမၤကၤအဂ့ၢ်အကျိၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ် တဲဝဲတၢ်လဲၤအိၣ်ဝဲဒၣ်တရူးတဘျီညါအံၤန့ၣ်ဒီး မ့ၢ်ဝဲဒၣ်အတိၢ်ခိၣ်ကတၢၢ်တဘျီ လၢလဲၤဝဲဒၣ်လၢကီၢ်ခိၣ်အလီၢ်အလၤန့ၣ်လီၤ. ဖဲအပူၤကွံာ်န့ၣ်ဒီး တဲဝဲဒၣ်လၢလဲၤဒုးလဲၤဝဲဒၣ်မး ဘၣ်ဆၣ်သနာ်က့ဒီး လဲၤဝဲဒၣ်လၢပှၤဟံးဆူၣ်တၢ်စိတၢ်ကမီၤအမံၤအဃိသတးဒီးန့ၣ်ဒီး အတၢ်ဖျါဘၣ်အီၤတဃံတဒိၣ်ဘၣ်. အဃိန့ၣ်ဒီး တုၤမ့ၢ်လၢအဝဲကဲထီၣ်ဘၣ်ဝဲဒၣ် president ဘျီန့ၣ် လဲၤတဒဲးမးဝဲဒၣ်လၢကီၢ်ချၢန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ကကအံၤ ဆူမဲာ်ညါ တဲဝဲဒၣ်ပှၤလၢအပဲာ်ထံနီၤဖးတၢ်တဂၤ အမံၤလၢ Richard Horsey အဝဲအိၣ်ဝဲဒၣ်လၢ Crisis Group အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲ สีจิ้นผิง အတၢ်အိးထီၣ်ဟံၣ် အိးထီၣ်ဃီ အိးထီၣ်ထံကီၢ် တူၢ်လိာ်ဝဲဒၣ် အဝဲ မင်းအောင်လှိုင် တဘျီညါအံၤန့ၣ် ဖျါဝဲဒၣ်လၢတဲဝဲဒၣ် สีจิ้นผิง န့ၣ်ဒီး ပကတဲတ့ၢ်မးလၢအတၢ်အဲၣ်ဘၣ်ပယီၤန့ၣ် တလီၤဆံးတလီၤစှၤဘၣ်မး. လၢညါ မင်းအောင်လှိုင် လဲၤလၢသုးခိၣ် လဲၤလၢပှၤဟံးဆူၣ်တၢ်စိတၢ်ကမီၤအမံၤ အဝဲတူၢ်လိာ် လဲၤကဒီးဝဲဒၣ်လၢ မင်းအောင်လှိုင် လဲၤကဒီးဝဲဒၣ်လၢ အကဲထီၣ်ဘၣ်ဝဲဒၣ်ကီၢ်ခိၣ်အလီၢ်အလၤဒီး အဝဲတူၢ်လိာ်လီၤ. အဃိသတးဒီးန့ၣ်ဒီး တဲဝဲဒၣ်တၢ်လဲၤတဘျီညါအံၤ မ့ၢ်ဝဲဒၣ်တၢ်လဲၤဝဲဒၣ်ကီၢ်ခံဘ့ၣ်တဘ့ၣ်, ကီၢ်တိခိၣ်တဘ့ၣ်န့ၣ်ဒီး မင်းအောင်လှိုင် လဲၤထံၣ်ဆိဝဲဒၣ် ကီၤလၤသူ Narendra Modi ဖဲလါမဟါတဘ့ၣ်အလၢာ်, ဖဲန့ၣ်န့ၣ်ဒီး တဲဝဲဒၣ်ဘၣ်တၢ်တူၢ်လိာ်အီၤ ဂ့ၤဂ့ၤဘၣ်ဘၣ် အဃိသတးဒီးန့ၣ် တၢ်တလါညါအံၤ လါဖးဖီအခီပညီ ကၠီၤကၠိလိာ်သးအသီ 10 ဘျဲၣ်ဘျဲၣ်န့ၣ်ဒီး မင်းအောင်လှိုင် လဲၤကဒီးလၢတရူးကီၢ်, အဝဲအံၤမ့ၢ်ဝဲဒၣ်ကီၢ်ခံဘ့ၣ်တဘ့ၣ် လၢအဝဲကဲထီၣ်ဘၣ်ဝဲဒၣ်ကီၢ်ခိၣ်ဒီးလဲၤအိၣ်သကိးဝဲဒၣ်တရူးကီၢ်န့ၣ်လီၤ. သ့ၣ်ညါဘၣ် မ့ၢ်ပှၤကွဲးဧါ မ့ၢ်ပှၤတကွဲးဧါ သ့ၣ်ညါဘၣ် တၢ်အဝဲတဲလၢကလဲၤဘျီဒုး ပှၤဘၣ်တူၢ်လိာ်လီၤ. အလဲၤလၢကီၤလၤသူနာ်က့ မ့ၢ်ပှၤကွဲးတကွဲးသ့ၣ်ညါဘၣ်, ယဆိကမိၣ်သးတဲဟ့ၣ်ယကလဲၤအိၣ်နၤဒီး တၢ်ကဲကီၢ်ခိၣ်ဒီးပှၤတဲလၢဟဲတဂ့ၤဒီး တကြၢးတဘၣ်တဝါက့ဘၣ်မ့ၢ်ဧါ. အဃိန့ၣ်ဒီး ဘၣ်လဲၤဝဲဒၣ်န့ၣ် လီၤဝံၤဘျီန့ၣ်ဒီး တဲဝဲဒၣ်လၢတၢ်ဖီၣ်လိာ်သးစုဒီးတရူးတဘျီညါအံၤန့ၣ်ဒီး အဂီၤအိၣ်ဖျါထီၣ်ဝဲဒၣ်လၢဟီၣ်ခိၣ်ဒီတဖျၢၣ်ညါ, ပကတဲတ့ၢ်မးလၢ တရူးဟ့ၣ်အီၤတၢ်တူၢ်လိာ်မုာ် တဘျီညါအံၤန့ၣ်ဒီး ခဲလၢာ်ခဲဆ့န့ၣ် ပှၤလၢအပဲာ်ထံနီၤဖးတၢ်န့ၣ် တဲဝဲဒၣ်လၢအဝဲအံၤမ့ၢ်ဝဲဒၣ်တရူး မၤဝဲဒၣ်လၢတၢ်ဘၣ်ဘျုးအဖီခိၣ်က့လီၤ. ဘၣ်မနုၤဃိသတးလဲၣ် တဲဝဲတၢ်လၢတရူးကီၢ်န့ၣ်ဒီး အဝံသးစူၤ တၢ်လၢပယီၤကီၢ်န့ၣ်ဒီး တရူးအမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ဘျၢလိာ်သးဒီဒူၣ်ဒီထၢညါ, ဘၣ်ဃးဒီးသိဘၣ်ဃးဒီး gas သ့ၣ်တဖၣ် ဘၣ်ဃးဒီးလၢၢ်ဘၣ်ဃးဒီးလ့ တၢ်ခူၣ်လၢၢ်ခူၣ်ထးရဲအၢၣ်သ့ၣ်တဖၣ်မ့ၢ်ဂ့ၤ, ဘၣ်ဃးဒီးတၢ်မၤလဲၤမၤကၤသ့ၣ် ဝၣ်သ့ၣ်တဖၣ် အကလုာ်ကလုာ် တရူးအီၣ်ကတူၢ်အီၣ်ကလီ အဝဲကီၢ်ပယီၤတဘ့ၣ်န့ၣ် လၢထီၣ်ဃၣ်ဃၣ်လံ. အဃိသတးဒီးန့ၣ်ဒီး တၢ်တူၢ်လိာ်မုာ်တဘျီညါအံၤ လၢတၢ်ဘျုးတၢ်ဖှိၣ်အဖီခိၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ ကီၢ်ပယီၤန့ၣ်ဒီး အဝဲမ့ၢ်စ့ၢ်ကီးဝဲဒၣ် တၢ်ထူးတၢ်တီၤလၢဟီၣ်လာ်လၢဘၣ်တၢ်ဃုအီၣ်ကီအလီၢ်ဒိၣ်ကတၢၢ်လၢဟီၣ်ခိၣ်ချၢစ့ၢ်ကီး, အဃိသတးဒီးန့ၣ်ဒီး တရူးသနာ်က့ခီဖျိလၢအိၣ်ဒီးအမုၢ်ကျိၤဝဲၤကွာ် ဒီဒူၣ်ဒီထၢ ဒီးတခါတက့ၢ် တဲဝဲဒၣ်လၢကဆ့ၣ်ကီၢ်ဘၣ်ဃးဒီး လၢၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်သနာ်က့ တရူးအတၢ် အမုၢ်ကျိၤဝဲၤကွာ်အိၣ်စ့ၢ်ကီးဝဲဒၣ် အဃိသတးဒီးန့ၣ်ဒီး ခီဖျိလၢမ့ၢ်အီၤလၢလဲၤ ကဘၣ်တူၢ်လိာ်ဝဲန့ၣ်လီၤ. ဝံၤဘျီန့ၣ် အောင်ကျော်စိုး ပှၤပဲာ်ထံနီၤဖးတၢ် ပှၤတဂၤဒ်အိၣ်လၢယိၤကီၢ်ပူၤလီၤ တဲဝဲဒၣ် အဝဲတဲဝဲဒၣ်ကကးအံၤ မ့ၢ်အီၤလၢအတၢ်လဲၤတရူးကီၢ်တဘျီညါအံၤန့ၣ်ဒီး လၢမုၢ်ကျိၤဝဲၤကွာ်ဂီၢ်မုၢ်ဂီၢ်ပၤဒီးတရူးလံန့ၣ် တခါဒီးတဲဝဲဒၣ် အောင်ကျော်စိုး တဲဝဲဒၣ်လၢ အဝဲကခွဲးသီထီၣ်က့ၤဝဲဒၣ် ထံတမၢၢ် missile ထံတမၢၢ် လၢဘၣ်တၢ်ဘျၢလီၤဃာ်ဝဲဒၣ်ကျိၣ်စ့အကကွဲၢ် 3600 လၢ dollar အမဲရကၤ, တဲဝဲဒၣ်ထံတမၢၢ်တခါန့ၣ် ကအိၣ်ဝဲဒၣ်လၢကဆ့ၣ်အကီၢ်, တဲဝဲထံတမၢၢ်တခါန့ၣ် ဘၣ်တၢ်ပာ်ပတုာ်ကွံာ်ဝဲဒၣ်လၢ 2011 လၢအပူၤကွံာ်လံ. အဃိသတးဒီးန့ၣ်ဒီး အဝဲန့ၣ် အောင်ကျော်စိုး အဝဲပဲာ်ထံနီၤဖးဝဲဒၣ် ဘၣ်တဘၣ် မ့ၢ်အီၤလၢကဟံးထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤ ကတိၤသကိးဝဲဒၣ်ဒီးတရူးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ်ကကးအံၤ တရူးဒီးပယီၤ အတၢ်ရ့လိာ်မုာ်လိာ်န့ၣ်ဒီး ဖ့ၣ်ဆၢဝဲဒၣ် ဒိၣ်ဒိၣ်မုၢ်မုၢ်ဖဲအပူၤကွံာ်, တၢ်ဂ့ၢ်တၢ်ကျိၤန့ၣ်ဒုး တမ့ၢ်လၢမုၢ်ကျိၤဝဲၤကွာ်လၢထံလီၢ်ကီၢ်ပူၤဘၣ်. တၢ်ဖ့ၣ်ဆၢကဲထီၣ်န့ၣ် ကဲထီၣ်ဝဲဒၣ်အသးခီဖျိလၢ call center တၢ်လံၣ်အီၣ်လီအီၣ် လၢအိၣ်သူၣ်လီၤဝဲဒၣ်အသးလၢကီၢ်ပယီၤအပူၤ လၢထံဆၢကီၢ်ဆၢသ့ၣ်တဖၣ်န့ၣ် ခီဖျိလၢ online တၢ်လံၣ်အီၣ်လီအီၣ်န့ၣ်ဒီး တဲဝဲဒၣ်ဘၣ်ဒိဘၣ်ထံးဝဲဒၣ် ပှၤတရူးဖိသ့ၣ်တဖၣ်ဒိၣ်မး, အဃိသတးဒီးန့ၣ်ဒီး တၢ်တဘျီန့ၣ် ပှၤကဲထီၣ်တၢ်သးတမုာ်လၢတရူးအဂီၢ်ဘၣ်ဖးဒိၣ်ညါ, ဝံၤဘျီန့ၣ် တဲဝဲဒၣ်တရူးန့ၣ် မ့ၢ်စ့ၢ်ကီးဝဲဒၣ်ပှၤဆီၣ်ထွဲကီၢ်ပယီၤ လၢတၢ်စုကဝဲၤသ့ၣ်တဖၣ် ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ် ပှၤလၢအပဲာ်ထံနီၤဖးတၢ်န့ၣ် တဲဝဲဒၣ်ကကးန့ၣ်, ဝံၤဘျီန့ၣ်ဒီးကွဲးကဒီးဝဲတဲဝဲဒၣ်လၢ တၢ်ဘံဘူစၢၤသၢလၢအကဲထီၣ်ဝဲဒၣ်အသးဖဲ 2021 န့ၣ် ပကတဲတ့ၢ်မးလၢဖဲန့ၣ်အခါန့ၣ်ဒီး ကီၢ်ပယီၤပူၤန့ၣ် တၢ်ဘံဘူစၢၤသၢကဲထီၣ်အါအါဂီၢ်ဂီၢ်, ဒီးကီၢ်ပယီၤပူၤန့ၣ်ဒီး ပှၤသံတကးန့ၣ်ဒံး 93000 ဂၤဘၣ်, ပှၤနီၣ်ဂံၢ်သၢကကွဲၢ်ဒီးနွံကလီၢ်န့ၣ် ဘၣ်ပာ်တ့ၢ်ကွံာ်အဒၢးအလီၢ် ဘၣ်ကဲထီၣ်ဝဲဒၣ်ပှၤစံၣ်မှံဟးဖျိးန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် David Madison အဝဲမ့ၢ်ဝဲဒၣ်ပှၤပဲာ်ထံနီၤဖးတၢ်သဘျ့တဂၤ, အဝဲထံၣ်ဝဲဒၣ်ကကးအံၤ တဲဝဲဒၣ်နတရူးန့ၣ် တမ့ၢ်လၢအဝဲစ့ၢ်ဝံၤစါ ထံလီၢ်ကီၢ်ပူၤလၢကီၢ်ပယီၤအတၢ်အိၣ်သးဘၣ် တဲဝဲဒၣ်လိၤလိၤလီၤ. အတစ့ၢ်ဝံၤစါဝဲဒၣ်ဘၣ်. တရူးန့ၣ်စ့ၢ်ဝံၤစါတခါလီၤ လၢအနီၢ်ကစၢ်ဒၣ်ဝဲအမုၢ်ကျိၤဝဲၤကွာ် လၢကအီၣ်ဘၣ်ဝဲဒၣ်ဆံးအါလဲၣ် ကကးန့ၣ်တၢ်လီၤ တဲဝဲဒၣ်. အဃိသတးဒီးန့ၣ်ဒီး ยิ่งในยามชาติตะวันตกถอยห่างจากเมียนมา จีนก็จะยิ่งเข้าหา တဲဝဲဒၣ်ခါခါအံၤခီန့ၣ်ဒီး ကီၢ်မုၢ်နုာ်န့ၣ် အဝဲမၤယံၤဝဲဒၣ်အသးဒီးကီၢ်ပယီၤ အဃိသတးဒီးန့ၣ်ဒီး ကဲထီၣ်ဝဲဒၣ်တၢ်ခွဲးတၢ်ယာ်လၢတရူးအဂီၢ်န့ၣ် ဒ်ကီၢ်မုၢ်နုာ်ထုးယံၤကွံာ်အသး တရူးဒ်သုးဘူးအသးဒီးပယီၤ လၢက သ့ဃာ်ဖီၣ်ဃာ်ဝဲဒၣ်မုၢ်ကျိၤဝဲၤကွာ်ခဲလၢာ်ခဲဆ့န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးက့ၤဝဲဆူမဲာ်ညါတစဲး တဲဝဲဒၣ်တၢ်လဲၤအိၣ် တရူးတဘျီညါအံၤန့ၣ်ဒီး အိၣ်ဒံးဒီးတၢ်ဂ့ၢ်တၢ်ကျိၤလၢဘၣ်တၢ် ကွၢ်ဟုၣ်ကွၢ်စူၣ်ဝဲဒၣ်တဲဝဲဒၣ် လီၤဆီဒၣ်တၢ်တဲဝဲဒၣ်လၢခီနီကွဲးဝဲဒၣ် คือกรณีที่ทางการจีนได้จับกุมมินซิน นักวิชาการชาวเมียนมาสัญชาติอเมริกันชื่อดัง ဘၣ်တၢ် ကွၢ်ဝဲဒၣ်စ့ၢ်ကီးလၢတဲဝဲတရူးန့ၣ် ဖီၣ်ဝဲဒၣ် ပှၤကီၢ်ပယီၤဖိ ဘၣ်ဆၣ်သနာ်က့ အဝဲအိၣ်ဒီးအမဲရကၤအလံာ်အလဲၢ်မး အမံၤလၢ မံစ့တဂၤ အတၢ်ဂ့ၢ်တၢ်ကျိၤစ့ၢ်ကီးတဲဝဲဒၣ်. ซึ่งเรื่องนี้อาจจะถูกนำมาเป็นประเด็นลับในการเจรจาระหว่างผู้นำสองประเทศ ဘၣ်တဘၣ် တဲဝဲဒၣ်တၢ်ဂ့ၢ်တၢ်ကျိၤတခါအံၤ မင်းအောင်လှိုင် ဒီး สีจิ้นผิง ကကတိၤသကိးစ့ၢ်ကီးဝဲဒၣ် เรื่องนี้ โดยกำหนดการเยือนของ มินอ่องหล่าย จะดำเนินไปจนถึงวันศุกร์นี้ မင်းအောင်လှိုင် အတၢ်လဲၤအိၣ်သကိးဝဲဒၣ် တရူးတဘျီညါန့ၣ် ကလဲၤဝဲဒၣ်တုၤလၢမုၢ် 5 နံၤတၢ်တနွံညါအံၤ ဝံၤဘျီန့ၣ်ဒီး အဝဲကထံၣ်လီၤစ့ၢ်ကီးဝဲဒၣ်အသးဒီး လံၡၠၣ် ဝံၤဘျီ လံၡၠၣ်န့ၣ် ကဲဝဲဒၣ်တရူးအ Prime Minister ဝံၤဘျီန့ၣ်ဒီး ကထံၣ်လီၤစ့ၢ်ကီးအသးဒီး ကၠီၣ်လၢကံၣ် အဝဲမ့ၢ်ဝဲဒၣ် ကိးဝဲ ประธานสภา အဝဲကဲဝဲဒၣ်တရူး အဘျီၣ်ပှၤပၢၤလီၢ်ဆ့ၣ်နီၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. OK ယၤဒီး တၢ်ဂ့ၢ်တၢ်ကျိၤန့ၣ်ဒုး လီၤတံၢ်လီၤ. အဝဲ မင်းအောင်လှိုင် လဲၤအိၣ်တရူးန့ၣ်ဒုး တၢ်တရူးမ့ၢ်ပှၤ support အဝဲကီၢ်ပယီၤအဒိၣ်ကတၢၢ်ပတဲသ့ လၢကျဲကိးကပၤဒဲးလီၤ. ဖဲပယီၤလိၣ်ဘၣ် တၢ်တမံၤလါလါန့ၣ်ဒီး တရူးမၤန့ၢ်အီၤခဲလၢာ်ခဲဆ့လီၤ တဲညီလိၤလိၤ ဖဲပယီၤဘၣ်တၢ် သူၣ်ဘၣ်အၢသးဘၣ်အၢအီၤလၢထံဂုၤကီၢ်ဂၤန့ၣ် အိၣ်တရူးအံၤန့ၣ်လီၤ. တၢ်ဖီၣ်ဟုဖီၣ်လၢတၢ်မၤမုာ်က့ၤအသး တၢ်ဟ့ၣ်အီၤ တၢ်အိၣ်တၢ်ဆိးအလီၢ် တၢ်ကဟုကယာ်အိၣ်ဒၣ်တၢ်တရူးအံၤလီၤ. အဃိသတးဒီးန့ၣ်ဒီး အဝဲပကတဲတ့ၢ်မးလၢအကဘၣ်အဲၣ်တရူးဒီးတရူးအဲၣ်အီၤက့လီၤ. အဃိန့ၣ်ဒီး တၢ်ဂ့ၢ်တၢ်ကျိၤလၢလဲၤထံၣ်လိာ်သးန့ၣ်ဒီး ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တၢ်လၢအရ့ဒိၣ်ကတၢၢ်န့ၣ်ဒီး ကမ့ၢ်ဒၣ်မုၢ်ကျိၤဝဲၤကွာ် တၢ်လၢကကဲဘျုးကဲဖှိၣ်လၢတရူးအဂီၢ်သ့ၣ်တဖၣ်န့ၣ်လီၤ. OK အဝဲန့ၣ်ဒီး ဒ်သိးဒီးယတဲဖဲမုၢ်ကီၢ်န့ၣ် မ့ၢ်ဝဲဒၣ် အဝဲထီၣ်ဝဲဒၣ်ကီၢ်ခိၣ်ဘျီန့ၣ်ဒီး တၢ်ဆၢကတီၢ် ဖလီၤတလါခံလါတီၢ်ပူၤဒီး လဲၤဝဲဒၣ်ကီၢ်ခံဘ့ၣ် ယဆိကမိၣ်သးဘၣ်တဘၣ်အတၢ်တိာ်ပာ်ကိးဒံးဂၤ လၢကလဲၤလၢထံဂုၤကီၢ်ဂၤသ့ၣ်တဖၣ် လဲၤဒၣ်ဝဲမ့ၢ်ဆူၣ်ဆါဃီ တၢ် အဝဲကဲထီၣ်ဘၣ်ကီၢ်ခိၣ်လၢ ဖီၣ်သဲစး ဘၣ်တဲလၢဖီၣ်သဲစးလီၤ နကီၢ်ဒုးတဖီၣ်ဘၣ် ကစၢ်ပာ်ထီၣ်န့ၢ်ဆူၣ်သးဒီး ဘၣ်တဘၣ်ဘၣ် အဃိသတးဒီးန့ၣ်ဒီး ကွၢ်ဖဲကဘၣ်သးလဲၤဝဲဒၣ်န့ၣ် ပှၤတူၢ်လိာ်မ့ၢ်မုာ်ဒုးတဘျဲလဲၤမုာ်ဒၣ်ဃီ ယကနၣ်ဃီ OK ယၤဒီး ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ တၢ်ဘျုး.